နံၤလၢအဂ့ၤ, နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တနံၤညါအံၤ ပၢၢ်ထီၣ်စဲခံတစဲးဖိနၤ, အဝဲဒၣ်တနံၤညါအံၤ ယဟံးန့ၢ်တၢ်ကစီၣ်လၢ Bright TV အတၢ်ကစီၣ်တခါ, မ့ၢ်တၢ်ကစီၣ်လၢလီၤသးဘၣ်ဒိဒိၣ်မးတခါနီၤ. တၢ်ကစီၣ်န့ၣ် အဝဲ Bright TV ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ แม่หลอกปิดตาลูกก่อนพาข้ามประเทศทิ้งป่า เด็กสองชีวิตเร่ร่อนร้องไห้ริมถนน တဲဝဲဒၣ်လၢမိၢ်တဂၤန့ၣ် ကးဘၢဝဲဒၣ်အဖိခွါအမဲာ် ဝံၤဘျီန့ၣ်ဒီး နီၣ်ထီၣ်ဝဲဒၣ်ကါန့ၣ် လဲၤပဲတ့ၢ်ဝဲဒၣ်လၢကီၢ်လၢအဂၤတဘ့ၣ်တဲဝဲဒၣ်. အဃိသတးဒီးန့ၣ်ဒီး ပှၤဖိသၣ်ခံဂၤန့ၣ် အဖိခွါခံဂၤန့ၣ်မး ဘၣ်ဟီၣ်ဝဲဒၣ်လၢကျဲမုၢ်ခိၣ်ထံးန့ၣ် လီၤသးကညီၤဒိၣ်မး တဲဝဲဒၣ်ပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ်. တၢ်ကစီၣ်တခါအံၤ Bright TV ကွဲးလီၤဝဲဒၣ်လၢမဟါတနံၤဖဲ 24 5 2026 န့ၣ်လီၤ. ထံကီၢ်လၢပှၤလဲၤနီၣ်နုာ်မီတကါညီညီဖိန့ၣ်ဒုး မ့ၢ်လၢ Asia ဘၣ်ဒုးတညီဘၣ်, မ့ၢ်လၢ Europe တကပၤလီၤ. တၢ်ကစီၣ်န့ၣ် ကွဲးဝဲဆူမဲာ်ညါ တဲဝဲဒၣ်ကဲထီၣ်မးတၢ်မူးတၢ်ရၤတခါလၢ လီၤဖုးသံပျီၢ်ဂီၤ လီၤသူၣ်ဘၣ်ဒိလီၤသးဘၣ်ဒိဒိၣ်မး ပှၤလၢအအိၣ်လၢ Europe တကပၤန့ၣ် တဲဝဲဒၣ်သ့ၣ်ညါတၢ်ကစီၣ်တခါအံၤ ဒီးအသးတမုာ်ဘၣ်ဒိၣ်မးန့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်မိၢ်တဂၤ အဝဲအိၣ်ဝဲဒၣ်လၢ France အကီၢ် ကွဲထီၣ်ဝဲဒၣ်အဖိခွါခံဂၤ ဝံၤဘျီန့ၣ်ဒီး ပိာ်လီၤဝဲဒၣ်အသးခံဒီးအတၢ်ပိာ်ခွါ ယဆိကမိၣ်အကမ့ၢ်အဝၤအသီအသ့ၣ်ညါဘၣ် ကိးဝဲဒၣ် ခူၣ်ရးဆဲး ယဆိကမိၣ်ကမ့ၢ် တမ့ၢ်တၢ်ဖိသၣ်ခံဂၤန့ၣ်အပၢ်ဘၣ် ကမ့ၢ်အဝၤလၢအသီလီၤ ယဆိကမိၣ်ကန့ၣ် ဒီးအဝၤသီအံၤန့ၣ် မ့ၢ်ဝဲဒၣ်ပၢၤကီၢ်လီၢ်လံၤတဲဝဲ ကွဲထီၣ်ဝဲအဖိခွါဖိခံဂၤဒီး ဖိသၣ်ခံဂၤလၢ 3 နံၣ်တဂၤဒီး 5 နံၣ်တဂၤ အညါန့ၣ် ကတမီၢ်ဃီဒီးဒါဒါဒူဒူလီၤ. တၢ်ကစီၣ်န့ၣ် ကွဲးဝဲဒၣ်တဲဝဲ အဝဲဟးထီၣ်ဝဲဒၣ်လၢ France အကီၢ်န့ၣ် ဝံၤဘျီန့ၣ်ဒီး နီၣ်ထီၣ်ဝဲဒၣ်ကါလွဲဝဲဒၣ်ရူရူ လဲၤနုာ်လီၤဝဲဒၣ်လၢ Portuguese အကီၢ် Portuguese အကီၢ်န့ၣ်ဒီး လဲၤဝဲဒၣ်လၢသဝီဖိသဝီဆၣ်တၢ်လီၢ်တတီၤ ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢပဲတ့ၢ်ကွံာ်အဖိခွါခံဂၤလၢပှၢ်ပူၤ အၢအၢသီသီန့ၣ်လီၤ. ပှၤတၢ်န့ၣ် မ့ၢ်အိၣ်ဖုတဘီၣ်သိၣ်တၢ်ကဝဲၤတၢ်သူမၤကလဲၣ်တၢ်န့ၣ် ထွံၣ်မံၤ ဖိသၣ်တကျၢၤဘၣ် တၢ်န့ၣ် တၢ်ကအ့ၣ်သံဘၣ်ဖုးအီၤ လီၤပျံၤလီၤဖုးဒိၣ်မး ဒီးပာ်တ့ၢ်အဖိခွါခါန့ၣ်မ့ၢ် အတဆိကမိၣ်က့ၤဝဲဒၣ်ယၤ ပဝဲဒၣ်ပဖိခွါပပာ်တ့ၢ်အီၤဝံၤဘျီန့ၣ်ဒီး ပဆိကမိၣ်ကဒါက့ၤ ပကဟီၣ်အကလူးဃုကးပှၤအါမးတဂ့ၤလီၤ ဘၣ်ဒိသူၣ်ဘၣ်ဒိသးဒိၣ်မး အန့ၣ်ထဲဆိကမိၣ်တၢ်လီၤ ပာ်တ့ၢ်သးတတူာ်ဘၣ် ပဖိပအဲၣ်အီၤဒိၣ်မး အဝဲပာ်တ့ၢ်ကွံာ်ဝဲဒၣ်အဖိလၢပှၢ်ပူၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ကစီၣ်သန့လၢအအိၣ်လၢ Portuguese အကီၢ်လၢဟီၣ်ကဝီၤဖဲန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤနီၤ တၢ်ဖိသၣ်ခံဂၤန့ၣ်ဒီး တဲဝဲဒၣ်လၢသးမိၢ်န့ၣ် ကးဘၢသးမဲာ် ကးဘၢသးမဲာ်ဝံၤဘျီန့ၣ်ဒီး လံၣ်အီၣ်အဖိခံဂၤ တဲဝဲဒၣ်ပကလိာ်ကွဲ game game န့ၣ် ပကဟးဃုတၢ်ထူးတၢ်တီၤ တၢ်ထူးတၢ်တီၤသ့ၣ်တဖၣ်န့ၣ် ဘၣ်တၢ်ခူၣ်လီၤလၢဟီၣ်ခိၣ်လာ်တဲဝဲဒၣ် နဟးဃုမ့ၢ်ဘၣ်န့ၣ် ထုးထီၣ်ကွံာ်တၢ်ကံးညာ် ဝံၤဘျီန့ၣ်ဒီး နကထံၣ်န့ၢ်တၢ်ထူးတၢ်တီၤလီၤ. ဖိသၣ်ဃီဒီးတၢ်အမိၢ်တဲတၢ်ဒီးကန့ၣ်ဒီးနာ်ဝဲဒၣ်န့ၣ် အဃိသတးဒီးန့ၣ်ဒီး ဖဲကးဘၢဝဲဒၣ်ဖိမဲာ်ဝံၤဘျီန့ၣ်ဒီး ဖိသၣ်ခံဂၤန့ၣ် ဟးဖုဖုကလၢတၢ်လဲၤလူၤ ဟးဃုတၢ်ထူးတၢ်တီၤတဲဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး လူၤကလၢတၢ်တတီၤဒိၣ်ဒိၣ် တတီၤဒိၣ်ဒိၣ်ဝံၤဘျီန့ၣ်ဒီး လၢအကၠီတဂၤတၢ် 5 နံၣ်ဘၣ်သး တၢ်သ့ၣ်ညါအိၣ်ထီၣ်ကယီကယီလံ တယာ်ဝဲဒၣ်တၢ်တခါဒုးဘၣ်ဒီးတမ့ၢ်လၢၤဘၣ် လၢခံဘျီန့ၣ်ဒီး အဝဲထုးကွံာ်ဝဲဒၣ် တၢ်ကးဘၢမဲာ် တၢ်ကံးညာ်လၢပှၤကးဘၢအမဲာ်န့ၣ် ဖဲန့ၣ်န့ၣ် တဲဝဲဒၣ်ထံၣ်ဘၣ်ဝဲဒၣ်အမိၢ် ဒီးအတၢ်ပိာ်ခွါန့ၣ် လီၤမၢ်ကွံာ်သုဘၣ်လံ တဲဝဲဒၣ်နီၣ်ထီၣ်ကါလွဲက့ၤဖဲလဲၣ်သ့ၣ်ညါလၢၤဘၣ် ဖဲန့ၣ်န့ၣ်ဒီး တဲဝဲဒၣ် မီတကါတအိၣ်ဘၣ် ပှၤနီၢ်ဒိၣ်တအိၣ်ဘၣ် နီၢ်တဘိဒီးပှၤဒူပှၤသဝီက့ဘၣ် အဲၣ် တဲဝဲဒၣ်တၢ်ဖိသၣ်ခံဂၤန့ၣ် ဆၢထၢၣ်ဝဲဒၣ်လၢပှၢ်ပူၤ လၢကျဲမုၢ်ပူၤန့ၣ် ခံဂၤတယုၢ်တညိ တဲဝဲဒၣ်ဒ်န့ၣ် ဝံၤဘျီတၢ်ကစီၣ်ကွဲးဖျါဝဲဒၣ်လၢ တဲဝဲတၢ်ဖိသၣ်ခံဂၤန့ၣ်ဒီး ဟးဃုကိးက့ၤဝဲဒၣ်အမိၢ်အပၢ်နၤဧၢ ဟးဝဲဒၣ်လၢကျဲမုၢ်ပူၤကကန့ၣ်န့ၣ် အိၣ်ဝဲဒၣ်လၢဝ့ၢ်ကိးဝဲဒၣ်လၢ Alcácer do Sal ဒီးဝ့ၢ် Comporta အဘၢၣ်စၢၤ ဖဲန့ၣ်န့ၣ် တဲဝဲတၢ်ဆၢကတီၢ်တဘျုးနၣ်ရံၣ်ညါ တၢ်ပုၢ်ဝဲၢ်ခံဂၤန့ၣ်ဟးန့ၣ် ဟးဟးဟးဝဲဒၣ်ဝံၤဘျီန့ၣ်ဒီး လၢဟါခီလီၤလံ ပှၤလဲၤထံၣ်ကဒါက့ၤအီၤ ဟးလၢကျဲမုၢ်ခိၣ်ဒီပုၢ်ဝဲၢ်ခံဂၤန့ၣ် တဲဝဲဒၣ် ကဲထီၣ်သးလၢမုၢ်ခံနံၤဖဲအပူၤကွံာ်နီၤ ပှၤလဲၤထံၣ်ဝဲဒၣ်ဖဲန့ၣ်န့ၣ် ဝံၤဘျီန့ၣ်ဒီးပှၤ နုာ်လီၤလဲၤမၤစၢၤဝဲဒၣ် ယဆိကမိၣ်တချုးလၢပှၤကမၤစၢၤဘၣ်န့ၣ် ဘၣ်တဘၣ်န့ၣ် ပှၤကနီၣ်ထီၣ်နီၤလီၤကါန့ၣ် ပှၤကလဲၤတလၢက့ၤတလၢကအိၣ်တဘျုးဂၤလံ. ဘၣ်ဆၣ်နာ်က့ဒီးန့ၣ်ဒီး ပှၤကဆိကမိၣ်ဒီး တၢ်ဖိသၣ်ခံဂၤတဟးလၢကျဲမုၢ်ခိၣ်ကလဲၤခီလဲၣ် အမိၢ်ပၢ်တအိၣ်ဘၣ် ယဆိကမိၣ်သးကမၤသးယကန့ၣ်မး, လၢခံဘျီန့ၣ်ဒီး ပှၤပတုာ်က့ၤ မီတကါဝံၤဘျီန့ၣ်ဒီး ပှၤနုာ်လီၤသံကွၢ်သံဒိးကဒါက့ၤအီၤ, မ့ၢ်အကတိၤတၢ်ကျိာ်တခါဃီ မ့တမ့ၢ်ဘၣ်ဃီ မ့ၢ်အတဲမတၤဒုးကျိာ်လဲၣ်ဒုးတဲတဘၣ်ဘၣ်, မ့တမ့ၢ်ဘၣ်ဃီလၢ Europe န့ၣ် Portuguese ဒီး French န့ၣ် မ့ၢ်အကတိၤကျိာ်လိာ်သးနၢ်ပၢၢ်အဒုးပတဲတသ့ဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲဒၣ် ပှၤလၢအမၤစၢၤဝဲဒၣ်ဖိသၣ်ခံဂၤန့ၣ် ထံၣ်ဘၣ်ဝဲဒၣ် လၢတၢ်ဖိသၣ်ခံဂၤန့ၣ် အိၣ်လၢတၢ်ပျံၤတၢ်ဖုးဒိၣ်ဒိၣ်မုၢ်မုၢ်အပူၤလီၤ. အလိၤအယီၢ်န့ၣ် ဘၣ်အၢဘၣ်သီထဲဟီၣ်ခိၣ်လီၤ တဲဝဲ, တမ့ၢ်လီၤတၢ်ပှၤဖိသၣ်န့ၣ်ဒုးတကျၢၤဘၣ် ဝံၤဘျီန့ၣ်ဒီးတဲဝဲဒၣ် ဟးဝဲဒၣ်န့ၣ် ဖျါလၢမ့ၢ်အခီၣ်ဖံးအီၣ်အခီၣ်အမဒုမတၤ ထူဘျံးထူဘျုး တဘျုးတီၤညါ, ဝံၤဘျီန့ၣ်ဒီး ဟးဃုကိးကိးဝဲဒၣ်အမိၢ်ပၢ်န့ၣ်ထီဘိလီၤ. ဒီးတၢ်မတဂၤကကိးဆၢကနၤလဲၣ်, ပှၤပာ်တ့ၢ်ကွံာ်နၤဒီး, ဝံၤဘျီန့ၣ် ပှၤဆ့ၣ်ကွၢ်ဝဲဒၣ် လၢအလိၤယီၢ်န့ၣ်ဒီး အိၣ်ဒၣ်ထၢၣ်ဖိတဖျၢၣ်တဲဝဲဒၣ်, ကမ့ၢ်အမိၢ်ဆွံနုာ်န့ၢ်အီၤန့ၣ်လီၤ. လၢထၢၣ်ဖိတဖျၢၣ်အပူၤန့ၣ်ဒီး ဆွံလီၤဝဲဒၣ်ဒီး ဆ့ကၤကလံၤသးတနီၤ, ဝံၤဘျီန့ၣ်ဒီး ကိးဝဲဒၣ် ผลไม้ ผลไม้ န့ၣ် မ့ၢ်မတၤဒုးအသၣ်လဲၣ်ဒုးတကွဲးဝဲဒၣ်ဘၣ်, ပၣ်ဒီးသ့ၣ်သၣ်တၢ်သၣ်တနီၤ, ဝံၤဘျီန့ၣ်ဒီး ပၣ်ဒီးထံပှဲၤန့ၣ်လီၤ တဲဝဲ, အလံာ်အလဲၢ်မဒုမတၤတအိၣ်နီတမံၤဘၣ်, မ့ၢ်အဟဲဖဲလဲၣ် အထံခံအိၣ်ဖဲလဲၣ် အိၣ်လၢကီၢ်မတၤဒုးမတၤဖိလဲၣ်, တအိၣ်နီတမံၤဘၣ်ရှ့. အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်န့ၣ်ဒီး လၢခံဘျီန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်တၢ်သ့ၣ်ညါက့ၤဝဲဒၣ်အမိၢ်ဒီး အဝဲဒၣ်အမိၢ်အတၢ်ပိာ်ခွါအမံၤအသၣ်လၢခံ, ယဆိကမိၣ်သးဘၣ်ဒီးပှၤကလူၤဆ့ၣ်က့ၤလၢ camera လီၤ. ပှၤကဘၣ်ကွၢ်ကဒါက့ၤအီၤ ကါဝဲန့ၣ် ဟဲနုာ်လီၤဖဲန့ၣ် ဟဲလီၤမၢ်ဖဲန့ၣ် ဟးထီၣ်ကဒါက့ၤဖဲန့ၣ်, အဃိသတးဒီးန့ၣ်ဒီး ယဆိကမိၣ်သးပှၤကလူၤဃုက့ၤဝဲဒၣ်လၢတၢ်လဲၤထီၣ်လဲၤထီ အတၢ်မၤစၢၤလီၤ. ဒီးလၢခံဘျီန့ၣ်ဒီး သ့ၣ်ညါဘၣ်က့ၤဝဲဒၣ်လၢအမိၢ်န့ၣ် အမံၤဝဲဒၣ်လၢ Marine Rousseau, အဝဲတဲဝဲဒၣ်အသးမ့ၢ်ပှၤလၢအိၣ်ဒီးတၢ်သ့ၣ်ညါနၢ်ပၢၢ် ဘၣ်ဃးဒီး တၢ်ကူစါယါဘျါလၢသူၣ်ကံသးလဲတကပၤ, မ့မ့ၢ်လၢအတၢ်ပိာ်ခွါန့ၣ် အမံၤဝဲဒၣ်လၢ Mark Bailhabrica, အဝဲန့ၣ်မ့ၢ်ဝဲဒၣ်ပၢၤကီၢ်လီၢ်လံၤ, ဒီးပၢၤကီၢ်လီၢ်လံၤတဂၤအံၤန့ၣ် အဝဲဒၣ် အအိၣ်ဝဲဒၣ်တၢ်လီၢ်န့ၣ်လၢ Gendarme ကိးဝဲဒၣ်, ဒီးအဂ့ၢ်အကျိၤန့ၣ် ဘံဘူဒီးတၢ်မၤဒၢၣ် တၢ်ဆူၣ်မဲာ်ကဲၤမဲာ် တၢ်စုဆူၣ်ခီၣ်တကး, အဃိန့ၣ်ဒီး မ့ၢ်ပှၤတဂၤလၢတဲဝဲဒၣ် အိၣ်ဒီးအတၢ်ထံၣ်လၢ ပကတဲတ့ၢ်မးလၢ တခီတၢၤတဒူၣ်န့ၣ်, တၢ်လၢပှၤတၢ်ထံၣ်တခီတၢၤမ့ၢ်န့ၣ် နဘှီဘၣ်ကီဒိၣ်မး, နမ့ၢ်တဲတကိးတၢ်ဒီးန့ၣ် နဘၣ်ဟ့ၣ်အဃၣ်မးမးလီၤ, နဘၣ်အိၣ်လၢအဖီလာ်မးမးလီၤ ပှၤသ့ၣ်တဖၣ်န့ၣ်, အဝဲ အတၢ်ပိာ်ခွါန့ၣ် ကဲပှၤကညီအသကဲးပဝးကကန့ၣ်, ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢတုၤမ့ၢ်လၢပှၤဖီၣ်အသုဝဲသ့ၣ်တဖၣ်ချုးဘျီန့ၣ်ဒီး ပှၤတီၣ်ထီၣ်အသုဝဲသ့ၣ်တဖၣ်လၢရူလၢတ့ယါဒီး ဖဲထီၣ်ရူဝံၤဘျီဟဲက့ၤလီၤန့ၣ်ဒီး တၢ်ပိာ်မုၣ်ပိာ်ခွါန့ၣ်နီၤ ပှၤဘၣ်ကွံလဲၤကျဲတဂၤတဘိလီၤ. တၢ်ပိာ်ခွါန့ၣ် ကွၢ်ကၠိဝဲဒၣ်အမါန့ၣ် ကိးကၠိဝဲ ပှၤသးအဲၣ်နၤ တဲဝဲဒၣ် ယအဲၣ်နၤနီၤ. တၢ်ပိာ်မုၣ်တဂၤဃီန့ၣ် ကွၢ်ကၠိကဒါက့ၤတၢ်ပိာ်ခွါသးဝံၣ်နၢလၢ opera တၢ်သးဝံၣ်ဃီဒီး opera တခါလၢသးဝံၣ်ဒီး အကလုၢ်ဖးထီ ပှၤဂဲၤ သးဝံၣ်တၢ်ကန့ၣ်ဒူၣ်န့ၣ် အသးဝံၣ်ကၠိဝဲဒၣ်ကကန့ၣ်, ဒီးပှၤလၢအထံၣ်ဘၣ်တၢ်သ့ၣ်တဖၣ်ဒီး ကလဲၤဃီလၢပှၤခံဂၤ မ့ၢ်အတပံဘၣ် မ့ၢ်ဘၣ်တစၢၤဘၣ်ဃီကကန့ၣ်မး. အဃိသတးဒီးန့ၣ်ဒီး တဲဝဲဒၣ်တၢ်ခံဂၤအံၤအသကဲးပဝးန့ၣ် ပှၤတနီၤနီၤန့ၣ် တယာ်ဝဲဒၣ်ကကအံၤ တဲဝဲဒၣ်ဘၣ်တဘၣ် အသုဝဲသ့ၣ်တဖၣ်န့ၣ် ကပာ်မၤသး မၤသးဒ်သိးဒီးပှၤတပံပှၤတကၠီၣ်ဘၣ်, ဒ်သိးဒီး တၢ်စံၣ်ညီၣ်ပီတ့သ့ၣ်တဖၣ်န့ၣ်ဒီး သုတဘၣ်အီၤတဂ့ၤအဂီၢ်န့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ကကန့ၣ် ဝံၤဘျီန့ၣ်ဒီးလၢကတၢၢ်န့ၣ် တၢ်ကစီၣ်ကွဲးက့ၤဝဲတဲဝဲဒၣ်လၢခဲခါအံၤတၢ်မူးတၢ်ရၤတခါအံၤန့ၣ် ဘၣ်တၢ်ဃိထံအါထီၣ်ဝဲဒၣ်အဖၢမုၢ်လီၤ. ဒီးပှၤအါဒံအါဂၤန့ၣ် ဃ့ထီၣ်ဝဲဒၣ်လၢတဲဝဲဒၣ်ပှၤဒီမါဝၤခံဂၤအံၤမ့ၢ်သ့န့ၣ် စံၣ်ညီၣ်ကွၢ်မ့ၢ်ယံာ်မ့ၢ်ထၢလီၤကွၢ်လၢဃိာ်ပူၤဖးယံာ်ဖးထီထံၣ်, ဘၣ်မနုၤအဃိသတးလဲၣ် တဲဝဲဒၣ် အတၢ်သကဲးပဝးတခါအံၤန့ၣ် ပှၤလၢယူရိၣ် ပှၤကီၢ်မုၢ်နုာ်လၢန့ၣ်တကပၤ တူၢ်လိာ်ဝဲဒၣ်တသ့ဘၣ်. မ့ၢ်တၢ်သကဲးပဝးတခါလၢလီၤပျံၤလီၤဖုးဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ဂီၤန့ၣ်ဒုးဒိဃာ်ဝဲဒၣ်တၢ်ပုၢ်ဝဲၢ်ခံဂၤန့ၣ် လၢအချၢတဒိဖျါဝဲဒၣ်အမဲာ်သၣ်ဘၣ်, ဒီးတၢ်ဒီပုၢ်ဝဲၢ်ခွါခံဂၤဒီးလီၤအဲၣ်လီၤကွံလီၤ. ဒီးကိးညါလၢပှၤလဲၤထံၣ်ချုးပှၤမၤစၢၤချုးဒံး, မ့တမ့ၢ်ကန့ၣ်ဘၣ်ဒုး မ့ၢ်အိၣ်ဘၣ်ဖုးလၢတၤသူ မနုၤမတၤအကျါဒုးလၢပှၢ်လၢန့ၣ်တပၤန့ၣ် တၢ်ပထံၣ်ဘၣ်ဘၣ်ဘျီ ဘီၣ်သိၣ်အတၤသူအထွံၣ်မံၤအအိၣ်အါက့ၤ, မ့ၢ်အ့ၣ်ဘၣ်ဖုးဝဲထံၣ်ဒီးကသံတ့ၢ်ဘၣ်ဖုး ကလီၤသးကညီၤဒိၣ်မး ကလီၤသူၣ်ဘၣ်ဒိသးဘၣ်ဒိဒိၣ်န့ၢ်န့ၢ်ဒံး. Okay, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါလၢ ပကဲပၢ်တဂၤဒီးပဖးတၢ်ကစီၣ်ယါအံၤဘၣ်ဒိပသးက့ၤ, ပတဆၢထံၣ်တၢ်ဒ်အံၤသ့ၣ်တဖၣ်ကဲထီၣ်ဒီးဖိဘၣ်. တၢ်လၢဖိသၣ်န့ၣ်တၢ် ဟဲအိၣ်ဖျဲၣ်ထီၣ်လၢပသိးပကျါ ဒ်သိးဒီး အဝဲဒၣ်ထူ ဒ်သိးဒီးယွၤဟ့ၣ်လီၤပှၤလီၤ. အဃိသတးဒီး နကဲထီၣ်ပတၢ်ဘျီန့ၣ် နဘၣ်ဒုးဒိၣ်ထီၣ်လၢတၢ်အဲၣ်တၢ်ကွံ, နဘၣ်အံးထွဲကွၢ်ထွဲ, နဘၣ်ကဟုကယာ်အီၤ, နဘၣ်သိၣ်လိနဲၣ်ယုၤအီၤလီၤ. နမၤဒ်န့ၣ်နသးတူဝဲလဲၣ်ပှၤတဂၤ, ဖိသၣ်နီၢ်ဆံးကိာ်ဖိလီၤအဲၣ်လီၤကွံဒီး Okay, ဒုးသ့ၣ်ညါဂုာ်တံၤဖိသကိးဖိထဲအံၤလီၤ. တၢ်ဘျုး.